အဝဲဒုး ဘၣ်နံၤညါအံၤ ဘၣ်ဒိး နတဲလဲၣ်မး နတဲလၢအိၣ်တန့ၢ်ဘၣ်ထံၣ်ဝဲဒၣ်နတဲ အံၤန့ၣ် တၢ်ကအံၤလီၤ တဆိကမိၣ်လၢတလီၤပျံၤဘၣ် နမၢပဟဲဆ့ၣ်နီၤဘၣ်ဆ့ၣ်နီၤတဂၤ ဘူၣ်နီတဂၤဘၣ်. ယခုမ့မ့ၢ်လၢပှၤပျုၢ်ဟဲမံကဒီးဖဲန့ၣ် တလီၤဘၣ်န့ၣ် ဒီးနၤကျၢၤသးလၢယဲ အဝဲနီၤ မ့မ့ၢ်တၢ်မုၢ်ဟါလီၤတၢ်ခံနီၤ ငါယၤဒီကလီၢ် အိၣ်ဖဲနီၢ်ခံနၣ်ရံၣ်ဂ့ၤလီၤ ယတမၤဘၣ် လၢအကလီၢ်ဒ်နီၤ ယတမၤဘၣ် မၤဘၣ် ဒီးထံၣ်အါတက့ၢ်ဆ့ၣ်နီၤ ယဲ လၢန့ၣ် လၢအံၤန့ၣ် ယဲအံၤလီၤ တကွၢ်တၢ်လၢကါကျဲဘၣ် ဒီးပှၤဟဲပှၤမ့ၢ်ကၠီၤလီၤန့ၣ် အဝဲဃၣ်သးယါတၢ်ခိၣ်သူလီၤရၣ်ဒၣ် ပှၤတထံၣ်မဲာ်ယဲဒီး အဝဲ ထံၣ်မးမးလီၤ အဝဲအပူၤကွံာ်ဖဲတယံာ်ဒံးဘၣ်ဒ်ဧါ ပှၤထံၣ်ဖဲန့ၣ် ဆ့ၣ်နီၤ အခိၣ်သၣ်ဃံတပၣ်ဘၣ် အတမ့ၢ်ကးကီၢ်ဘၣ်နီၤ တၢ်နီၢ်ကီၢ်နီၤ တၢ်မုၢ်ပှၢ်န့ၣ် ဝ့ၤဒၣ်အဝၤဘ့ၣ်န့ၣ် အဝၤကယၤဘၣ်အံၤ မီတပိၤန့ၣ် တဲဝဲဒၣ်အပူၤကွံာ်နီၤ လဲၤဖးကျဲန့ၣ်ဒီး လဲၤတသ့လၢၤဘၣ်န့ၣ် မီတပိၤန့ၣ် အံၤကျဲက့ၢ်က့ၤထီၣ်အံၤ သ့ၣ်ညါဝဲန့ၣ် အမါဃီန့ၣ် ဝ့ၤအဘ့ၣ်လဲၤလိာ်န့ၣ် အဝဲဒီးလ့ၣ်လဲၤလိာ်န့ၣ်ဒီး မီတပိၤဒီး အပူၤကွံာ်နီၤဒီး ကျဲက့ၢ်ယၤနီၤဖျိးဘူၣ်ဒီး အတၢ်တလဲၤထီၣ်လၢၤဘၣ်န့ၣ် တၢ်န့ၣ်အပျံၤတၢ်ဃီ တၢ်တချ့ဘၣ် အဘၣ်ဒီးအပျံၤတၢ် အဝဲပကတဲမးနီၤ တမ့ၢ်လၢပတဲကးကီၢ် ပတဲလိာ်ကွဲမဲာ် တၢ်မ့ၢ်တၢ်နီၢ်ကီၢ်လီၤဝဲနီၤ တဲတၢ်မ့ၢ်တၢ်တီလီၤ ပှၤထံၣ်မးမးလီၤဝဲန့ၣ် အခဲလါဒိၣ်လါပှဲၤလါသံ မ့မ့ၢ်လၢကါမ့ၢ်တယာ်ဘၣ်န့ၣ် အဝဲတလီၣ်ဖျါသးက့ဘၣ် ပှၤတီဘုခ့အါန့ၣ် ခီတုၤလၢပှၤတအိၣ်လၢၤဘၣ် ကါတလ့လၢာ်လၢၤဘၣ်န့ၣ် ပဟဲက့ၤထီၣ်ပှၤထံၣ်ဖုးယဲန့ၣ် အကွ့ၢ်လဲၤလၢာ်န့ၣ် ယဆၢထၢၣ်ဖဲလီၤအံၤ ယဆၢထၢၣ်ဖဲအံၤ မ့ၢ် အကးကီၢ်ဘၣ်ဝဲန့ၣ်နီၢ်ကီၢ်နီၤ ကွ့ၢ် ယဆိကမိၣ်ပှၤဟဲလီၤတဲဒၣ်ကီၢ် သီၣ်လၢဖိဒံဖိသၣ်သီၣ်လဲၤတလဲၤလဲၤမီၤဒၣ် လၢညါကျဲပာ်လၢလၢာ်ဖဲမး ကျဲလၢန့ၣ် ပှၤတသူအီၣ်ဘၣ် ပှၤသူဒၣ်ဘိဒီး သရၣ်ဒဲနံၤဟဲဆါတၢ်လၢညါဖံးယဲဒီး နကွၢ်ပှၤညီဂၤဂၤ နထံၣ်နကွၢ်ဒီး တထံၣ်အိၣ်တက့ၤတၢ် သီၣ်ဖျါဘၣ်ဝံၤဒ်ကွၢ်လီၤ အလၢာ်ဖျၢၣ်န့ၣ် ပှၤအိၣ်နီတဂၤဒၣ်ဒ် အယၤတလ့ဒ် လၢကၠီဘီရဲ ကွၢ်လီၤလၢဖံးကွၢ်ထီၣ်ထံၣ်ပှၤနီတဂၤဘၣ် လၢဟူထီၣ်ဖံးလီၤရံၤဖံး ထွံၣ်စံၣ်လီၤသးဝဲသးခွဲးလီၤ မုၢ်ဆါခါန့ၣ် အဖှံန့ၣ် ဟဲဟးဟးလီၤနီၤ အဖှံလီၤ ဟဲလီၤဖဲသီၣ်ဟး ဟးဒီးပှၤဖှံလဲၣ်န့ၣ် တၢ်မ့ၢ်လၢာ်ဒုးတုၤလီၤနီတဖျၢၣ်ဘၣ် နတထံၣ်နီတမံၤဘၣ် မ့ၢ်ယဲဒၣ်ယတတၢ်ဘၣ်မး တၢ်န့ၣ် အဃိန့ၣ်လၢညါပာ်တ့ဒဲးဖဲဖျၢၣ်ဒံးဧါ ပာ်တ့ဒဲးဖျၢၣ်န့ၣ် ကဲဒၣ် သ့ၣ်နၤစ့ၣ်လီၤဒံးဧါ ပာ်ပာ်လီၤလၢခံလီၤဒဲးဃာ်ဖျၢၣ် အအိၣ်ယၤန့ၣ်ဒီး အဝဲဂၤတဲ ဆ့ၣ်နီၤအိၣ်ဖဲ ထံၣ်ဝဲဒၣ်ဖဲန့ၣ်န့ၣ် ဆ့မူဝါဒီး ထီၣ်မၢဒဲးဃာ်ဖျၢၣ်ပူၤန့ၣ် လီၤမၢ်တမီၢ်ဒီး တထံၣ်ဟးထီၣ်ဒီးလၢဖိဒိၣ်မုၣ်ဂၤ လဲၤထီၣ်ကွၢ်ကွၢ်ဒ် လဲၤလဲၤလဲၤဃီၤဝဲ အလီၢ်ခံပာ်ပာ်ဒိၣ်တ့ၢ်ဝဲဒီး တၢ်ဖုဒါကျါထီၣ်ယၤ ဒီးကွၢ်တဆိးတထံၣ် ကွၢ်တဆိးတထံၣ် တဲသးကိၢ်အက့ၤခီၣ်လီၤဖိးဒ်ခံကိးအိၣ်နီၤလီၤတဲ ဝဲဘၣ်သးပျ့ၤ ဒီး တၢ်ထံကျိဘိ ဘၣ်ခါအိၣ်ဂ့ၤ မ့ၢ်ဧါ, ဒီးပှၤဟဲဃုအိၣ်ဘူၣ်ဘၣ်ဘျီလီၤ မ့ၢ်ယၤန့ၣ် ပတဲလၢ ကန့ၣ်ဘျီ ယမါမ့ၢ်ဟဲဝဲသးသးတမၤဘၣ်, ယမါတဲသးတမၤဘၣ် ဘၣ်ခါအိၣ်တပှၢ်တၢ်ထံကျိဖိဘိ, အိၣ်တချၢးတချၢးန့ၣ် ပကတဲလီၤနီၤ တမ့ၢ်လၢပလိၣ်ဘျုးဘၣ်နီၤ ပှၤထံၣ်ဝဲကတီၢ်ကတီၤလီၤဖဲန့ၣ်, မ့ၢ်ယၤဒ်တမၤ လၢညါခါယလဲၤခးတၢ်အံၤ လဲၤတၢ်ဒိၣ်ယဟးက့ၤအိၣ်ဖဲတဂၤလဲၣ်, ပျံၤတၢ်ဘၣ်, မ့ၢ်ဘျီညါဒီကလီၤငါသၢဂၤယဲ, တမၤလၢၤဘၣ်ဂၤ မၤလၢၤဘၣ်, တၢ်ခီၣ်ထံးန့ၣ် တၢ်ကဲထီၣ်သးလၢဝါပှၤညါနီၤ လၢမဲခိၣ်န့ၣ်, တၢ်ပှၤဟးက့ၤကိးဝဲပှၤတ့ထီၣ်န့ၣ် နစ့ၣ်လီၤ ဟံၣ်အဃီတအိၣ်ဘၣ်သ့ၣ်န့ၣ်, ခီၣ်ထံးခီၣ်ဘိန့ၣ် အိၣ်လၢန့ၣ်န့ၣ် အိၣ်လၢဘၣ်တပၤန့ၣ် လၢပှၤခူၣ်လၢခူၣ်ထးအလီၢ်လၢညါန့ၣ်, တၢ်လူၤလၢလီၤအံၤ, ဒီးဘၣ်ယၤတၢ်လိၣ်ဒီးအိၣ်ထဲလၢပူၤပှၤခူၣ်တၢ်လီၤကျၢၤလီၤကွီလဲၤလဲၤလဲၣ်, တၢ်ပူၤလဲၤလဲၤတၢ်ဒိၣ်, တၢ်ပှၤခူၣ်လၢခူၣ်ထးလၢညါန့ၣ်, ခူၣ်လၢခူၣ်ထး ဘၣ်ဒီးပှၤတ့ထီၣ်န့ၣ် ပှၤပာ်ထီၣ်န့ၣ် အမ့ၢ်ခိၣ်ထံခိၣ်အကိၣ်ဖိနီဖိဒီးအဝဲ ဘၣ်ဒီးဘၣ်ဒီးတၢ်ပှၤခူၣ်လၢခူၣ်ထးအါတက့ၢ် တၢ်စူၢ်တၢ်နာ်ကန့ၣ်အိၣ်မး, ဘၣ်လုၢ်အီၣ်တၢ်မုၢ်လံၤမုၢ်ဃၢ်န့ၣ်ဧါ, တဲဝဲနၤသ့ၣ်ပှၢ်ဟဲပဲာ်တၢ်ဖဲန့ၣ် အတ့ထီၣ်အဒဲဖဲဖျၢၣ်န့ၣ် မၤလၢအဝဲဒၣ် အဃိဒၣ်န့ၣ် လၢခံန့ၣ် စးထီၣ်ဖဲန့ၣ် အသ့ၣ်တအိၣ်လၢပှၤထံၣ်ကတီၢ်ကတီၢ်လီၤဘျီညါန့ၣ်, ပှၤထံၣ်ပှၤထံၣ် ဒီးအမံၤတဂၤတဘူၣ်ဝဲတၢ်လိၣ်ယၤ, မ့ၢ်တၢ်မံၤဧါပှၤတဂၤ, ဒဲဖိန့ၣ် တၢ်လီၢ်ဒီး အဂဲၤအီၤဒ်သိးလၢ မုၣ်ကနီၤဒ်သိးအထံၣ်ဝဲ အချၢဃံဘၣ်ဘျီ ထံၣ်မဲာ်ညါလီၤမၢ်မ့ၢ်န့ၣ်န့ၣ်, အမ့ၢ်လၢ ပမ့ၢ်တၢ်အုၣ်သးမ့ၢ်တအိၣ်ဘၣ် ပတဲတဘူးက့ဘၣ်, ကၠီဖိတဲလဲၤလၢအီစထြ့လယါန့ၣ် ပှၤတရၣ်ထံဘျီက့ၤ ပကတဲမးလၢအပူၤကွံာ်ဒၣ် ပတဒိးတကိးနီတဘျီ, စးထီၣ်ဖဲန့ၣ်လီၤ ပဒိးတကိးဘျီယံာ်ယံာ်ဘျီ တုၤလၢပပလၢၢ်ဘၣ်က့ၤလီၤန့ၣ် ဘျီညါတပျံၤယဲၢ်လီၤ. တၢ်ပလၢၢ်ဘၣ်ဒ်လီၤကွံာ်အီၤမး အဝဲန့ၣ်တၢ်နီၢ်ကီၢ်မး တၢ်မ့ၢ်တၢ်တီလီၤတမ့ၢ်ကးကီၢ်ဘၣ်, ယတကးကီၢ်ဘၣ်နီၢ်ကီၢ်. ယဃ့ထံၣ်အီၤ ယဟးက့ၤထီၣ်မုၢ်နၤ ယဃ့ထံၣ်အီၤ နမ့ၢ်ထံၣ်န့ၣ် ယကၠီၤစဲးကဲးတဘူၣ်ဘၣ်, ယဟးက့ၤထီၣ်ဖဲယၤ ယဒိးစဲးကဲးယဲ ယပဲခိၣ်လၢ ယကွၢ်အီၤနီတထံၣ်ဘၣ်ယဲ. ယကတဲနၤ, ယလဲၤတီဘီၣ်ယၤ ယဟးက့ၤထီၣ်တၢ်ခံးကဘၣ် 8 နၣ်ရံၣ်, ဟးက့ၤထီၣ်န့ၣ် ဘူးထီၣ်ဖဲန့ၣ် ယကိးက့ၤဒီး ယတဲဖိသၣ်န့ၣ် တုၤလံဒီး အမံဒီးယပျံၤတၢ်ဒီး, တၢ်ခံသၢန့ၣ် ယမိၢ်ကါခိၣ်ကၢၤတၢ် မူဆဲးအီၤလဲၣ်ဒီး, ကျိးဝဲအပူၤပှဲၤတၢ် ယဖုးမၤငါ, အိၣ်န့ၣ်ကျီ, လဲၤလဲၤအပူၤန့ၣ်, ကျီပူၤပှဲၤထးလီၤနဖုး, ယဖုးမၤငါလၢ, ဒီးမိၢ်ကါကၢၤခိၣ်ဝဲန့ၣ်ဘျီဒီး မူဆဲးအီၤလဲၣ်လံ, အါမးဝဲ.